တဲာ်ကီၢ်ဒီး 29 သီ 2024 လါ November နီၤ. ပကတဲန့ၢ်လိာ်သးတၢ်ကစီၣ်တၢ်ပိာ်ထွဲတနံၤညါအံၤ စှၤထံၣ်မ့ၢ်နီၤ. တန့ၢ်ဟဲမၤဘၣ်ဝဲဒၣ် တၢ်ဂီၤတၢ်မဲာ်ညါခါန့ၣ်ဘၣ် ပက သံမခါန့ၣ်ဘၣ်မ့ၢ်နီၤ. သနာ်က့ ပကတဲလိာ်သးတၢ်ဂ့ၢ်တၢ်ကျိၤစှၤထံၣ် တၢ်ဒုးတၢ်ယၤလၢ Ukraine Russia သ့ၣ်တဖၣ်န့ၣ် ဒီးပကတဲလိာ်သးဒီး Mexico ဒီးအမဲရကၤ တစဲးဖိ ဒီးဖုၣ်ခီၣ်ဒီး Russia စ့ၢ်ကီးန့ၣ်လီၤ. အိၣ်ထဲတၢ်ဒုးတၢ်ယၤအဂ့ၢ်လီၤနီၤ, အိၣ်ထဲတၢ်ဆူးတၢ်ဆဲးလီၤ. ဖဲန့ၣ် မုၢ်ကီၢ်သ့ၣ် ပကတဲန့ၢ်လိာ်သး ဆိကတၢၢ်န့ၣ် ပကတဲလိာ်သးလၢအဝဲဘၣ်ဃးလၢ တၢ်ဒုးတၢ်ယၤအဂ့ၢ်နီၤ. တၢ်ဒုးတၢ်ယၤလၢ Russia ဒီး Ukraine န့ၣ် တဝံၤဒံးဘၣ် လီၤဆီဒၣ်တၢ်အဘူးတၢ်မဟါတနံၤန့ၣ် တၢ်ကစီၣ်ပာ်ဖျါန့ၢ်ပှၤလၢ အဝဲ Russia ခးဝဲဒၣ် Ukraine အကီၢ်ဒီတဘ့ၣ်ညါ, တမ့ၢ်ခးဝဲဒၣ်ထဲလၢသုးတၢ်လီၢ်လၢၤဘၣ်, တမ့ၢ်တၢ်ဒုးပျီလၢၤဘၣ်. ဒ်သိးပတဲန့ၣ် Russia န့ၣ် အဝဲကခးဝဲဒၣ် Ukraine န့ၣ် ကခးဝဲဖဲအခးဝဲသ့ခဲလၢာ်, ကမၤဟးဂီၤဝဲဒၣ် Ukraine န့ၣ် ဖဲလၢအမၤဝဲသ့န့ၣ် ကမၤခဲလၢာ်န့ၣ်လီၤ. ပျဲလီၤဝဲဒၣ်ကဘီယူၤ လဲၤခးလီၤတၢ်လဲၤတၢၤလီၤမ့ၣ်ပိၢ်, ပျဲလီၤဝဲဒၣ် drone ခးဃီဝဲဒၣ် missile န့ၣ် တဘျုးကလုာ်ညါ. ဖဲအံၤ ယကဒုးနဲၣ်သုလၢတၢ်ဂီၤနီၤ. ကွၢ်ဝဲဒၣ်ဖဲဖဲအံၤနီၤ, အဝဲ ဘၣ်သ့ၣ်သ့ၣ်ယပျးယဲဒၣ် ကအိၣ်လၢအခိၣ်ခံသနာ်က့ဒီး ပကတဲန့ၢ်လိာ်သး ကီၢ်ဒီတဘ့ၣ်န့ၣ် အကဲဝဲ Ukraine ကီၢ်, နာ်က့တၢ်ဂီၤ တၢ်ဂီၤဖဲတရၢန့ၣ် တၢ်ဂီၤဖဲတရၢဟီဒ်န့ၣ် အကဲဝဲဒၣ် Russia ဟံးန့ၢ်ဝဲဒၣ် တၢ်ပိၢ်တ့ၢ်က့ၤတရၢန့ၣ်န့ၣ်, ဒီးဖဲန့ၣ် Russia န့ၣ် ခးဃီၤတၢ်ဟဲကျဲဝဲဒၣ်ဖဲလဲၣ်နီၤ. ခးဃီၤတၢ်န့ၣ် ဟဲဝဲဒၣ်ကျဲလၢ ကီၢ်ဆၢလၢကလံၤစိးမုၢ်ထီၣ် ဖဲဖဲကီၢ်ဆၢ ဟဲဃီၤဝဲဒၣ်ဖဲအံၤလီၤ, ခးထီၣ်ဝဲဒၣ်ဆူ မုၢ်ထီၣ်, ဟဲဃီၤဝဲဒၣ်ကျဲဖဲအံၤ မုၢ်ထီၣ်, မုၢ်ထီၣ်နီၤ. အဃိန့ၣ် ကအိၣ်ဝဲဒၣ်ဒီးအယၢ်ဘီ အယၢ် purple အယၢ် blue သ့ၣ်တဖၣ်န့ၣ် အဲၣ်ဒိးတဲဝဲဒၣ်လၢအမ့ၢ်အဘီန့ၣ် အပျဲလီၤဝဲဒၣ် drone မ့ၢ်နီၤ. အဃိန့ၣ်ဒီး မ့မ့ၢ်လၢအ purple ဒီးအ blue သ့ၣ်တဖၣ်န့ၣ် ကမ့ၢ်ဝဲဒၣ်ကဘီယူၤတနီၤ, ဒီးအဝဲဒၣ် ပတဲလၢ ဒီးမျိာ်တနီၤမ့ၢ်နီၤ, မျိာ်န့ၣ်အိၣ်ဝဲတဘျုးကလုာ်ညါ. အဃိသတးန့ၣ် ခးလၢမုၢ်ထီၣ်လဲၤဝဲဒၣ်ဆူမုၢ်နုာ်န့ၣ် အကံလိတစှၤဘၣ် မုၢ်တကိးသ့ၣ်နီၤ, အကံလိတစှၤဘၣ် လဲၤတုၤဝဲဒၣ်ဆူမုၢ်နုာ် ဘူးထီၣ်ဝဲဒၣ်လၢပိလဲကီၢ်, တကီၢ်န့ၣ် ဟဲတုၤလၢကီၢ်ဆၢလၢလၢညါန့ၣ်, သုမ့ၢ်ပာ်သူၣ်ပာ်သး အိၣ်ဝဲဒၣ်လၢမုၢ်ထီၣ်ခးဝဲဒၣ်ဆူ Ukraine ကီၢ်, တုၤဝဲဒၣ်လိၣ်လိၣ်အံၤ သုကွၢ်ဝဲဒၣ်တၢ် purple မျိာ်တရၢဟဲယူၤမ့ၢ်နီၤ. မျိာ်တရၢဟဲယူၤန့ၣ် တုၤဝဲဒၣ်လိၣ်လိၣ်အံၤန့ၣ် အဝဲလၢ Ukraine အကီၢ်ခံပူၤကတၢၢ် အဝဲကွၢ်ဃီၤဝဲဒၣ်ဆူပိလဲန့ၣ်လီၤ. ဒီးမ့ၢ်တဲန့ၣ် ပမ့ၢ်ဘၣ်တဲန့ၣ် မ့ၢ်ဝဲဒၣ် တလါညါအံၤန့ၣ် Russia ခးဝဲဒၣ် Ukraine အဒိၣ်ကတၢၢ်ခံဝီတဝီဒီး မ့ၢ်တၢ်အဒိၣ်ကတၢၢ်တဝီန့ၣ်လီၤ. ခးဒုးခးကိးမုၢ်နံၤဖးဆူညါ ဘၣ်ဆၣ်နာ်က့ သုမ့ၢ်ကွၢ်ဝဲဒၣ်လၢဟီၣ်ခိၣ်ဂီၤဒုးနဲၣ်ပၠးဝဲဒၣ်အံၤန့ၣ် ဆိကမိၣ်ဂ့ၤဘၣ်လီၤနီၤ. တဘၢဘၢအံၤညါန့ၣ် ပဘၣ်ပကတဲဂ့ၤဒ်လဲၣ်ဒီး drone ယီၤ ဒီးကဘီယူၤယီၤ ဒီးမျိာ်ယီၤ missile အကလုာ်လုာ်မျိုးမျိုးယီၤန့ၣ် ခးဝဲဒၣ် Ukraine ကီၢ်ဒီတဘ့ၣ်အံၤန့ၣ်လီၤ. ဒီးဖးဆူညါနီၤ အဖျၢၣ်လၢတဘျုးကယၤညါ ဝဲန့ၣ်တၢ်ကစီၣ်ပာ်ဖျါဝဲဒၣ်ဖဲမဟါတနံၤလီၤနီၤ. ဘၣ်မနုၤဃိလဲၣ် ဒ်သိးပတဲန့ၣ်နီၤ Russia ဒုးဒီးကမၤဝဲဒၣ်ခဲလၢာ်ခဲဆ့တချုးလၢ Trump ထီၣ်ဝဲဒၣ်န့ၣ် ကဟံးဝဲဒၣ် Ukraine အတၢ်လီၢ် ကမၤဟးဂီၤဝဲဒၣ် Ukraine န့ၣ်လီၤ. ဒီးတၢ်လီၢ်လၢအခးဝဲဒၣ်သ့ၣ်တဖၣ်န့ၣ် အါတက့ၢ်န့ၣ် ကမ့ၢ်ဝဲဒၣ်လၢ မ့ၣ်အူဖးဆါတၢ်လီၢ်တၢ်ကျဲန့ၣ်လီၤ. ပမ့ၢ်တဲဝဲဒၣ်မ့ၣ်အူဖးဆါတၢ်လီၢ်တၢ်ကျဲန့ၣ် ဒ်သိးပတဲတ့ၢ်လၢအပူၤကွံာ်အသိးနီၤ ဘၣ်ဝဲဒၣ်လၢတၢ်ဂၢၢ်ခါ, တၢ်ဂၢၢ်ခါဒ်မ့ၣ်အူတအိၣ်ဘၣ်ဒီးတညီဘၣ်, ဒွဲၣ်မ့ၣ်အူတသ့ဘၣ်, မၤကိၢ်သးတသ့ဘၣ်, ဖီအီၣ်တၢ်တသ့ဘၣ်, ဒီးအါတက့ၢ်န့ၣ်မ့ၢ်ဝဲဒၣ်ထံဖိကီၢ်ဖိကမျၢၢ်အတၢ်လီၢ်တၢ်ကျဲန့ၣ်လီၤ. ဒီးဒ်သိးပတဲလၢအပူၤကွံာ်အသိးန့ၣ်နီၤ အဝဲမၤဝဲဒၣ်ဒ်အံၤန့ၣ် မၤဝဲဒၣ်ဒ်သိးလၢ ကမျၢၢ်သ့ၣ်တဖၣ်ဒီးတူၢ်တကဲလၢၤဘၣ်နီၤ, ဘၣ်ဒီးကစးဒးပၠးက့ၤအကီၢ်ခိၣ်ကီၢ်နၢ်လၢအမၤတၢ်ဒုးယံာ်ယံာ်ထၢထၢတူၢ်တန့ၢ်ဘၣ်အံၤ, ဘၣ်ဆၣ်နာ်က့ ပမ့ၢ်က့ၤကွၢ်တကပၤန့ၣ် တၢ်လၢ Ukraine ထံဖိကီၢ်ဖိတရၢန့ၣ် အတဘှံးဘှါအိးထီၣ်ဝဲဒၣ်လၢအခိၣ်အနၢ်သ့ၣ်တဖၣ်န့ၣ် အလိၤတၢ်ဒုးတၢ်ယၤဘၣ်နီၤ, အဝဲသ့ၣ်လၢစံၣ်သ့တရၢန့ၣ်နီၤ အ million လၢအ million လၢစံၣ်ဝဲဒၣ်လၢပှၤကီၢ်လၢအအိၣ်တီၢ်တရၢနာ်က့န့ၣ် တကဒူးကဒ့ၣ်တၢ်ဘၣ်. ဒီးကွၢ်ဆၢၣ်မဲာ်ဝဲဒၣ်တၢ်ဂၢၢ်ခါလၢပှၤမ့ၢ်ခးဟးဂီၤဝဲဒၣ်အဝဲသ့ၣ်မ့ၣ်အူဖးဆါ, ဒီးလီၤလီၤဆီဆီဒၣ်တၢ်လၢတမူတကိးသ့ၣ် လီၤလီၤဆီဆီဒၣ်လၢမုၢ် အဝဲလၢအဝဲဝ့ၢ် Tel Aviv နီၤ ဝ့ၢ်ဝဲဒၣ်ဖဲတဖျၢၣ်ခံဖျၢၣ် အိၣ်လၢ Russia ကျိာ်ဒီး သနာ်က့ ပကတဲနီၤသးဖဲဖဲအံၤနီၤ လၢအဝဲဘူးထီၣ်ဝဲဒၣ်လၢ Poland ကီၢ်ဖဲဖဲန့ၣ် ဝ့ၢ်အိၣ်ဝဲဒၣ်တဖျၢၣ်ခံဖျၢၣ်ဖဲဖဲန့ၣ် Russia ခးဝဲဒၣ်ဒီးမျိာ်န့ၣ်နီၤ ဖဲဖဲန့ၣ် ပှၤထံဖိကီၢ်ဖိအဂၤလွံၢ်ကလီၢ်ဘျဲၣ် တဝီ ဝ့ၢ် Tel Aviv န့ၣ်နီၤ ဝ့ၢ် Tel Aviv န့ၣ် အိၣ်ဝဲဒၣ်ဖဲဖဲအံၤ ပှၤထံဖိကီၢ် တမ့ၢ် Tel Aviv ဘၣ် အဝဲဒၣ် Lviv ယတဲဒၣ်ကမၣ် sorry Lviv မ့ၢ်နီၤ မ့ၢ်တဲလၢ Tel Aviv ဒီးကဲဒၣ်က့ၤလၢ အံၣ်စရ့လးဝ့ၢ်ခိၣ်တမ့ၢ်ဘၣ် ဝ့ၢ် Lviv အဝဲ Lviv အမံၤ အဝဲအိၣ်ဝဲဒၣ်ဖဲဖဲအံၤန့ၣ် ပှၤထံဖိကီၢ်ဖိအဂၤလွံၢ်ကလီၢ်ဘျဲၣ်န့ၣ် တန့ၢ်ဘၣ်ဝဲဒၣ်မ့ၣ်အူဖးဆါဘၣ် မ့ၣ်အူဖးဆါလီၤမုၢ်လီၤပံာ်ဝဲဒၣ်န့ၣ်လီၤ. ဒီးဒ်န့ၣ်အသိးသဝီလၢအဂၤစ့ၢ်ကီးဘၣ်ကွၢ်ဆၢၣ်မဲာ်တၢ်န့ၣ်လီၤ. ခီဖျိသးလၢ Russia န့ၣ် ခးဝဲဒၣ်သဝီဖိမ့ၣ်အူဖးဆါအလီၢ် တၢ်လီၢ်တၢ်ကျဲသ့ၣ်တဖၣ်န့ၣ်အဃိန့ၣ်လီၤ. အဝဲဒၣ်န့ၣ်လၢ တၢ်မၤအသးနီၤ တၢ်မၤအသးလၢ Russia ခးသပျုာ်ဝဲဒၣ် ခီဖျိသးလၢခဲခဲအံၤန့ၣ် ပမ့ၢ်က့ၤကွၢ်က့ၤန့ၣ်နီၤ ပမ့ၢ်က့ၤကွၢ်က့ၤန့ၣ်နီၤ သမူသကိးသ့ၣ်အဝဲဒၣ် ယကပျီယလီၢ်စဲး ယတဲတၢ်လၢတၢ်ပျီပူၤ အဝဲ ပှၤဒိၣ်သီၣ်ဝဲဒၣ် ယဒၢးခါဃီဒီးယဖိမံမး အဃိန့ၣ် ယကပျီယလီၢ်စဲးဝံသးစူၤ အကဲပမ့ၢ်တဲတၢ်လီၤ ပှၤမ့ၢ်သီၣ်လီၤ ပတၢ်ဂ့ၢ်တၢ်ကျိၤသ့ၣ်တဖၣ် ပတ concentrate လၢၤဘၣ်. Okay, sorry နီၤ ဝံသးစူၤလီၤ မူတခီ ပှၤအစံးတပျံၤလၢၤနီတဘျီဘၣ် လီၤတဲာ်ကဒီး ဟဲတဲလၢယပုၢ်အဒၢးခါ အကစၢ်လဲၤမၤတၢ်လံမးအဃိန့ၣ် Okay, ခီဖျိသးလၢအဝဲဒၣ် Russia န့ၣ် ခးတပျုာ်ဝဲဒၣ်တၢ်ဒ်န့ၣ် ဒ်သိးပတဲန့ၣ်မ့ၢ်နီၤ Donald Trump န့ၣ် မၢဝဲဒၣ် ဟ့ၣ်လီၤဝဲဒၣ်တၢ်ကလုၢ်ဒ်သိးလၢပတဲလၢအပူၤကွံာ်နီၤ အဝဲကဘၣ်မၤထွဲဝဲဒၣ်လၢကဘၣ်မၤဝံၤဒၣ်တၢ်ဒုးလၢ Russia Ukraine သနာ်က့န့ၣ် ဖျါသးဒ်သိးလၢအဝဲဒၣ် Russia Putin န့ၣ် အဝဲ အနၢ်ဖံးမ့ၢ်နီၤ အတအဲၣ်ဒိးမၤဝဲဒၣ်ဒ်သိးလၢ Donald Trump တဲအီၤအသိးဘၣ်. အဃိန့ၣ်ဒီး ပဘၣ်အိၣ်ခိးကွၢ်တထံၣ်ဒီး Donald Trump အ team member သ့ၣ်တဖၣ်န့ၣ်န့ၣ် ခီပညီကွၢ်ဝဲဒၣ် Putin တၢ်အိၣ်သးအဆ့န့ၣ်ခဲမ့ၢ်နီၤ အသ့ၣ်ညါဝဲဒၣ်ရှဲရှဲလီၤလၢအဝဲဒၣ် Putin န့ၣ် တအဲၣ်ဒိးမၤဝဲဒၣ်ဒ်သိးလၢ Trump တဲဝဲစ့ၢ်ကီးဘၣ်. အဃိသတးန့ၣ်ဒီး အဝဲ team member လၢ Trump တခီပၤန့ၣ် တဲဝဲဒၣ်လၢ အါစုအါဘျီန့ၣ် Putin န့ၣ် မ့ၢ်တကနၣ်ဝဲဒၣ်ဒ်သိးလၢ Trump အဲၣ်ဒိးမၢဝဲဒၣ်အဝဲသ့ၣ်တဲသကိးတၢ်ဒ်မၤဝံၤတၢ်ဒုးလၢစီၤနီၢ်ခိၣ်ဘၣ်န့ၣ် Trump န့ၣ် အလၢ်လၤအိၣ်ဝဲဒၣ်လၢ အကမၤဆူၣ်ထီၣ်န့ၢ်ဝဲဒၣ် Ukraine အတၢ်စုတၢ်ဝဲၤတၢ်မၤစၢၤန့ၣ် ဆူၣ်န့ၢ်ဒံးဝဲဒၣ်လၢ Biden မၤခဲခဲဒံး. အဃိန့ၣ် ပမ့ၢ်တဲ option မ့ၢ်နီၤ ပမ့ၢ်တဲန့ၣ် option လၢ အဟ့ၣ်ဝဲဒၣ် option တၢ်ဃုထၢလၢ Putin အဂီၢ်လီၤ. ယတဲကဲအံၤ နကဘၣ်မၤကဲအံၤ မၤကဲအံၤကဲအံၤလၢကမၤဝံၤတၢ်ဒုးန့ၣ် နမ့ၢ်တအဲၣ်ဒိးမၤထွဲဘၣ် နမ့ၢ်တအဲၣ်ဒိးကနၣ်ဃုာ်ဘၣ်န့ၣ် အဂၤတထံၣ်န့ၣ် အိၣ်ဒၣ်လၢယၤနာ်က့န့ၣ် ယကဘၣ်မၤဆူၣ်ထီၣ်န့ၢ်ဝဲဒၣ် Ukraine အဂံၢ်အဘါ ယကမၤအါန့ၢ်ဒံးဝဲဒၣ် Joe Biden မၤဒံး ယကမၤဆူၣ်ထီၣ်အါထီၣ်လီၤဒီးကမၢ ဒ်သိးလၢအဝဲဒၣ် Ukraine န့ၣ် ကမၤစဲက့ၤနၤ ကမၤပျီၢ်က့ၤနၤ ကမၤနၤန့ၣ်လီၤ. အဃိသတးန့ၣ်ဒီး အဝဲန့ၣ်ဒီး Trump ဟီဒီးအတတဲဝဲဘၣ် လၢ Trump အ team member လၢအပာ်ထီၣ်ဝဲဒၣ်ခဲခဲအံၤ အပှၤတရၢန့ၣ် ကတိၤဝဲဒၣ်လၢတၢ်ဂ့ၢ်ဘၣ်ဃးတၢ်ဝဲအံၤန့ၣ်လီၤ. အဃိန့ၣ် အါစုအါဘျီန့ၣ် တမ့ၢ်လၢ Trump န့ၣ်ဒီး အဝဲဒၣ်ကဘၣ်လဲၤဖူလဲၤဝဲဒၣ် Putin အသး ခဲလၢာ်ခဲဆ့တမ့ၢ်ဘၣ်. အဝဲတဲဝဲကဲအံၤ ကဲအံၤသိးပတဲလၢအပူၤကွံာ်န့ၣ်ဝံၤလံ Putin နမ့ၢ်တကနၣ်ဘၣ်န့ၣ်ဒီး အဝဲဒၣ် Trump န့ၣ် ကမၤဆူၣ်ထီၣ်ဝဲဒၣ် Ukraine အဂံၢ်န့ၣ် ဆူၣ်န့ၢ်ဒံးဝဲဒၣ်လၢ Biden မၤလံ. အဃိန့ၣ်ဒီး အဝဲန့ၣ် Putin ဘၣ်က့ၤဆိကမိၣ်ဒီးထံၣ်ဒီး လၢ Europe န့ၣ် အမဲရကၤသုးအိၣ်ပာ်ဝဲဒၣ်လံ ဒီဒူၣ်ဒီထၢမ့ၢ်ဧါ. အဝဲန့ၣ်န့ၣ်လၢအဝဲ Trump တဲဝဲဒၣ်လၢအပူၤကွံာ်တဘျီလံ. သနာ်က့ဒီး ပမ့ၢ်က့ၤကွၢ်ကဒါခဲခဲ တၢ်အိၣ်သးကိးမုၢ်နံၤဒဲးလၢ Russia ခးဝဲဒၣ် Ukraine န့ၣ် တနံၤနံၤနးထီၣ် တနံၤနံၤဆူၣ်ထီၣ် အနးထီၣ်လဲၤလဲၤလီၤ. အနးထီၣ်လဲၤလဲၤလီၤ ဒ်သိးပတဲန့ၣ် အဝဲလီၢ်ကီဝဲဒၣ် Ukraine ကီၢ်န့ၣ် အါန့ၢ်န့ၣ်ဒံးဒံး ဘၣ်ဆၣ်န့ၣ် ပှၤမၢအဒံန့ၣ် ပှၤမၢအဒံဝဲဒၣ်ထဲလၢကီၢ်ရ့ၣ်လွံၢ်ဘ့ၣ်လၢမုၢ်ထီၣ်န့ၣ် အဝဲလီၢ်ကီဝဲဒၣ်အါန့ၢ်ဒံးအဃိန့ၣ် ခဲခဲန့ၣ် အဝဲခးတပျုာ်တၢ် ပမ့ၢ်ဘၣ်တဲလိၤလိၤန့ၣ် အဝဲကမၤဟးဂီၤဝဲဒၣ် Ukraine ကီၢ်ဒီတဘ့ၣ်လီၤ. ကမၤကဟးဂီၤဝဲဒၣ် Ukraine ကီၢ်ဒီတဘ့ၣ်လီၤ. ဒီးအဃိန့ၣ်ဒီး Trump နာ်က့ဒီး ကနၣ် Trump ဒီးအ team member worker သ့ၣ်တဖၣ်နာ်က့ဒီး အပှၤတရၢနာ်က့ဒီး ကနၣ်ထံဝဲဒၣ် အဝဲဒၣ် ကနၣ်ထံဝဲဒၣ်တၢ်အိၣ်သးန့ၣ်လီၤ. အဃိန့ၣ်ဒီး ဒ်သိးလၢတၢ်ကစီၣ်ပာ်ဖျါဝဲဒၣ်အသိးန့ၣ် နမ့ၢ် follow ဝဲဒၣ်တၢ်ကစီၣ်လီၤတံၢ်လီၤဆဲး နကနၣ်န့ၣ် that's not easy နီၤ အတညီဘၣ် အတညီဘၣ် ဒီးလၢအကကဲထီၣ်ဝဲဒၣ်ဟီၣ်ခိၣ်တၢ်ဒုးသဘျီဘျီန့ၣ် အဝဲဒၣ်အမျးကယၤအါစ့ၢ်ကီးဝဲဒၣ်န့ၣ်လီၤ. ဘၣ်မနုၤလဲၣ် အဝဲတၢ်န့ၣ် Putin နီၤ တၢ်န့ၣ် Putin အဝဲဒၣ် that is Russia အဝဲန့ၣ်န့ၣ် Russia ကီၢ်နီၤ တမ့ၢ်ကီၢ်ဆံးဆံးဖိဘၣ် တမ့ၢ်ကီၢ်ဖိသၣ်ကီၢ်လိၤကွဲစ့ၢ်ကီးဘၣ် အဝဲကဲဝဲဒၣ် Russia ဒီး အဝဲတၢ်လၢ Russia န့ၣ် အဝဲသ့ၣ်ပာ်လီၤသးလၢပှၤတဂၤက့ ဒီးနက့ၤကွၢ်လၢတၢ်စံၣ်စိၤအပူၤန့ၣ် Russia ဒုးတၢ်န့ၣ် အဆူးတအိၣ်နီတဘျီဘၣ်. အဃိသတးန့ၣ်ဒီး အဝဲန့ၣ်န့ၣ်တခါလၢပတဲဘၣ်န့ၣ်လိာ်သး သနာ်က့ဒီးခဲခဲန့ၣ် Ukraine န့ၣ် အဝဲ ပကတဲလဲၣ် တၢ်လၢ Ukraine န့ၣ် ခဲခဲန့ၣ် အဝဲကတိၤသကိးတၢ်ဒီးကီၢ်အဲကလံး ကီၢ်ခိၣ်ကီၢ်နၢ် defense minister သ့ၣ်တဖၣ်န့ၣ် ဒုးကျိးဒုးကျိးန့ၣ်လီၤ. ဒီးကတိၤသကိးစ့ၢ်ကီးတၢ်ဒီးအဝဲဒၣ် South Korea ဒုးကျိးဒုးကျိးလၢအပူၤကွံာ်န့ၣ် ပှၤတရၢအံၤတကွၢ်လီၤမဲာ်ဘၣ် အတအိၣ်ဖှိၣ်တလဲၤထံၣ်အိၣ်ကိးလိာ်သးနီတဘျီဘၣ်. စးထီၣ်ဝဲဒၣ်ဖဲ North Korea ပၣ်ဃုာ်လီၤန့ၣ် အဝဲဒၣ် Ukraine ဒီး South Korea န့ၣ် စးထီၣ်ဖီၣ်လိာ်ကံလံ. ဒီးစးထီၣ်ဝဲဒၣ်ဖဲလၢအဝဲဒၣ်ဒ်သိးပတဲ အမဲရကၤ Trump မ့ၢ်ထီၣ်ဝဲဒၣ်လၢ ဟံၣ်ဝါပူၤဘျီဒ်န့ၣ် အဝဲန့ၣ်န့ၣ် တၢ်အိၣ်သးနာ်က့ဒီးကဆီတလဲလံက့ အဃိန့ၣ်ဒီး Europe ဒီး အဝဲဒၣ် Ukraine န့ၣ် အဝဲမၤသးဖီၣ်လိာ်စုဒိၣ်ထီၣ်အါထီၣ် လီၤဆီဒၣ်တၢ်ကီၢ်အဲကလံးန့ၣ် အဝဲဒၣ် Ukraine ပာ်ဂံၢ်ပာ်ဘါအါကတၢၢ် ဒီးတၢ်မၤစၢၤသ့ၣ်တဖၣ်လၢအဲကလံးန့ၣ် အၢၣ်လီၤဝဲဒၣ်လၢ ကဟ့ၣ်ဝဲဒၣ် Ukraine ကိးမုၢ်နံၣ်ဒဲးန့ၣ် တနံၣ်န့ၣ် လၢအဝဲဒၣ် pound မ့ၢ်နီၤ လၢစ့ pound န့ၣ် အကကွဲၢ် 3000 ဘျဲၣ် 3000 ဘျဲၣ် ကိးမုၢ်နံၣ်ဒဲးန့ၣ်လီၤ. လၢ Ukraine အဂီၢ်န့ၣ် ဒုးတၢ်မ့ၢ်ဂ့ၤ တဒုးတၢ်မ့ၢ်ဂ့ၤ တုၤလၢကမၤမူထီၣ်က့ၤဝဲဒၣ်အကီၢ်ဒၣ်လဲာ်န့ၣ် အဝဲသ့ၣ်န့ၣ်က မၤစၢၤဝဲဒၣ် အဃိန့ၣ် Ukraine စံးဘျုးစံးဖှိၣ်ဝဲဒၣ် ကီၢ်အဲကလံးဒိၣ်မး ဒီးအါန့ၢ်န့ၣ် ခဲကဲပကတဲန့ၢ်ဝဲဒၣ်တၢ်ဂ့ၢ်တၢ်ကျိၤဘၣ်ဃးလၢ NATO နီၤ Trump တဲဝဲဒၣ်ဝံၤလံ ဘၣ်ဃးလၢဒ်လၢအဝဲဒၣ် Ukraine Russia ကဘၣ်တဲသကိးတၢ်အကျါန့ၣ် အနံၣ် 20 တီၢ်ပူၤန့ၣ် Ukraine န့ၣ် တဘၣ်မံမီၢ်ဘၣ်ဝဲဒၣ်လၢနကကဲထီၣ်ဝဲဒၣ် NATO ဘၣ်, နတဘၣ်ကဲထီၣ်ဝဲဒၣ် NATO ဘၣ်. ဘၣ်ဆၣ်သနာ်က့ Trump အီၤဒုး ပမ့ၢ်ဘၣ်တဲအီၤဒုးဒီး အဝဲမ့ၢ်ထီၣ်ဝဲဒၣ်လၢဟံၣ်ဝါပူၤလံဘျီန့ၣ် အကပၢဘၣ်တၢ် 4 နံၣ်, အဃိန့ၣ် အမ့ၢ်ပၢဝဲဒၣ် 4 နံၣ်ဒီး အဒိမ့ၢ်ဟဲဒီးလၢအသီတဖုဒီး မ့ၢ်ကကဲဒီးလၢအဂၤတမံၤဒီး 4 နံၣ်ဝံၤလီၢ်ခံဒီး ဘၣ်သ့ၣ်သ့ၣ်လၢ အဝဲဒၣ် Ukraine နာ်က့န့ၣ် အတၢ်တလိၣ်အိၣ်ခိးနံၣ် 20 ဘၣ်. မ့ၢ်ဟဲဒီး တၢ်မၤမ့ၢ်ဟဲထီၣ်ဒီးအသီတဖုလၢ Trump ဝံၤလီၢ်ခံ design မ့ၢ်ပိာ်လီၤခံဒီး Donald Trump လီၤ ဘၣ်သ့ၣ်သ့ၣ်လၢအဝဲဒၣ်န့ၣ် နံၣ် 20 ကဘၣ်အိၣ်ခိးဝဲကဲဃဲ Ukraine န့ၣ်. သနာ်က့ဒီးအဝဲလၢတၢ်ဂ့ၢ်ဒ်အံၤအဖီခိၣ်န့ၣ် အဝဲ တၢ်ဆီတလဲလၢခဲခဲန့ၣ် ပတဲမးအိၣ်တ့ၢ်ဝဲဒၣ်လါ December တလါ ဒီး January 2 နွံ ပတဲတ့ၢ်မးလၢ 6 နွံမ့ၢ်နီၤ လၢ Trump ကလဲၤထီၣ်ဝဲဒၣ်လၢဟံၣ်ဝါခိၣ် ဟံၣ်ဝါပူၤန့ၣ် ဒီးတၢ် 6 နွံအတီၢ်ပူၤန့ၣ် တၢ်ဆီတလဲကမၤအသးသ့ တမၤအသးသ့ ဒီးမၤထီၣ်အသးကယီကယီလံ ခီဖျိသးလၢခဲခဲန့ၣ် အဖျါသးလၢ Ukraine န့ၣ် အကစၢ်ဒၣ်ဝဲပာ်ဂံၢ်ပာ်ဘါဝဲဒၣ်အမဲရကၤန့ၣ် တသ့လၢၤဘၣ် ဆူမဲာ်ညါလၢမ့ၢ်အဲၣ်ဒိးမၤတ့ၢ်တၢ်ဒုးဒံး ဒီးတမ့ၢ်လၢ Ukraine န့ၣ် ပှၤတဲအီၤခဲလၢာ်ဒီးကဘၣ်တူၢ်လိာ်ခဲလၢာ်တမ့ၢ်စ့ၢ်ကီးဘၣ်. ဒီးအဝဲန့ၣ်လဲၤကွၢ်က့ၤဝဲဒၣ်အမဲာ်အါလၢ Italy လၢ France ဒီးခဲခဲန့ၣ် လီၤဆီဒၣ်ကီၢ် Europe တခီပၤ ထံကီၢ် super power လၢအဒိၣ်န့ၣ် အိၣ်တ့ၢ်က့ၤဝဲဒၣ် Germany ကီၢ်တဘ့ၣ်န့ၣ် ကိးယိယိကါယါယါနီၤ အဝဲမၤစၢၤတဘူၣ်ဘူၣ် မၤအဲၣ်ဒိးလဲၤ 2 နံၣ်ဝံၤအလီၢ်ခံ အိၣ်လါၡိန့ၣ် လၢတၢ်ဒုးကဲထီၣ်ဝဲဒၣ် Russia Ukraine အလီၢ်ခံန့ၣ် အဝဲသ့ၣ် အဝဲကျဲၤတၢ်လဲၤလူၤလီၤ Germany အကီၢ်ခိၣ်န့ၣ် ကျဲၤကျဲၤကျဲၤတန့ၢ် တဲတဲတဲန့ၣ်လီၤပတုာ် ဒီးဖဲအပူၤကွံာ် 2 နွံန့ၣ် အဝဲလဲၤ ဆဲးအိၣ်သကိးဝဲဒၣ် Putin တဲသကိးဝဲတၢ်ဂ့ၢ်ဘၣ်ဃးလၢ အဝဲဒၣ် Putin န့ၣ် ကမၤ ခီပညီ အဝဲဒၣ်ကဲလၢကမၤဝံၤတၢ်ဒုးတၢ်ယၤလၢကျဲတခါခါ ဒုးတၢ်ဒုးတၢ်ယၤသုတလဲၢ်ထီၣ်ထီထီၣ်လဲၤဝဲဒၣ်ဆူဟီၣ်ခိၣ်တၢ်ဒုးသၢဘျီဘျီတဂ့ၤမ့ၢ်ဧါ. ဘၣ်ဆၣ်သနာ်က့ဒီး Germany အကီၢ်ခိၣ် Olaf Scholz န့ၣ် ကတိၤတၢ်ဒီး Putin ဝံၤအလီၢ်ခံန့ၣ် အဝဲပာ်ဖျါထီၣ်ဝဲဒၣ်ဒ်လဲၣ် တဲဝဲဒၣ်လၢအပူၤကွံာ် 2 နံၣ် အဝဲကတိၤတၢ်ဒီး Putin ဒီး ခဲခဲအံၤ အဝဲပူၤကွံာ် 2 နွံကတိၤဘၣ်တၢ်ဒီး Putin န့ၣ် တဲဝဲဒၣ် Putin န့ၣ် အတၢ်ပာ်သးတဆီတလဲနီတမံၤဘၣ်. တၢ်တခါလီၢ်လီၢ်လီၤ ကဟံးပှၤကီၢ်ဒီးကဟံးပှၤကီၢ်လီၤ ကဒုးတၢ်ဒီးကဒုးတၢ်လီၤ. ဒီးပှၤလၢအမ့ၢ်ဂဲၤဒီးအီၤဒီးပှၤလၢအမ့ၢ် ခီပညီပှၤလၢအမ့ၢ်ဂဲၤဒီးအီၤန့ၣ် အဝဲကဂဲၤတဝဲဒၣ်ဒီးအီၤလီၤ ကီၢ်တဘ့ၣ်ဖဲဖဲလဲၣ်ဖဲလဲၣ်မ့ၢ်နီၤ. ဒ်သိးပတဲန့ၣ် အဝဲမ့ၢ်အ nuclear မ့ၢ်အမျိာ်အဆီလီၤဃာ် အဝဲတဲဝဲဒၣ်ကလဲၤယူၤတုၤဝဲဒၣ်လၢကီၢ်တဘ့ၣ်န့ၣ် ပှဲၤမံးနံးပှဲၤမံးနံး ဒ်သိးပတဲလၢအပူၤကွံာ်အသိးန့ၣ်မ့ၢ်နီၤ. အခါန့ၣ်အဖီခိၣ်န့ၣ်ဒီး ခဲခဲအံၤဒ်န့ၣ် ကီၢ် Italy န့ၣ် have to do something like before လၢတချုးလၢ Trump ကထီၣ်ဝဲဒၣ်လၢခံဆ့ၣ်နီၤခိၣ်လၢဟံၣ်ဝါပူၤဘၣ်န့ၣ်လီၤ. ဒီးဖဲဖဲန့ၣ် ကတိၤသကိးဝဲဒၣ်လၢအဂ့ၢ် အဝဲဒၣ် Ukraine ကီၢ်ခိၣ်ဒီးကီၢ် Italy ခိၣ်နၢ်သ့ၣ်တဖၣ်ကတိၤဝဲတၢ်ဂ့ၢ်ခဲကဲဘၣ်ဃးဝဲဒၣ်လၢ NATO ကဒီးလံနီၤ. ဘၣ်ဃး NATO ကဒီးလီၤလံစံးဒၣ်န့ၣ် ခီဖျိသးလၢစ့ၢ်ကနၢၤဟဲဝဲဒၣ်လၢအနံၣ် 20 တီၢ်ပူၤန့ၣ် Ukraine န့ၣ် နုာ်ဝဲဒၣ် NATO တသ့ဘၣ်. ဘၣ်ဆၣ်န့ၣ် Ukraine န့ၣ် အပူၤကွံာ် ဖဲလၢတၢတၢတနံၣ်တၢ်ဒုးကဲထီၣ်သးလၢ 2022 အဝဲ ဖဲလၢလါတဘ့ၣ်လၢယသးပ့ၤနီၣ်တစဲး အဝဲတီၣ်ထီၣ်ဝဲဒၣ် application လၢအကကဲထီၣ်ဝဲဒၣ် Euro မ့ၢ်နီၤ. အကဲထီၣ် Euro ဟီဒ်န့ၣ် အဝဲ Russia တတြီထဲန့ၣ်ညါဘၣ် အကဲဝဲသ့ ဒီးအဝဲတီၣ်ထီၣ်ဝဲဒၣ် application ဖးယံာ်လံ အိၣ်ဝဲဒၣ်လၢ process ခဲခဲန့ၣ် ပတနၢ်ဟူတၢ်နီတမံၤဘၣ် မ့ၢ်ပှၤကတူၢ်လိာ် ပှၤတတူၢ်လိာ် ဒီးမ့မ့ၢ်လၢအဝဲဒၣ် NATO ဟီဒ်န့ၣ် အဝဲ ကတီၣ်ထီၣ်ဝဲ application အဂီၢ်န့ၣ်ဒီး ခဲခဲဒီး ဒ်သိးပတဲန့ၣ် တၢ်ဂ့ၢ်တၢ်ကျိၤအိၣ်ဝဲဒၣ်အါမးလၢထံကီၢ်တဘ့ၣ်လၢ်လၢ်လၢအမ့ၢ်အဲၣ်ဒိးကဲဝဲဒၣ် NATO န့ၣ် ပှၤကကွၢ်နတၢ်နကံၢ်နစီ ပှၤကကွၢ်မတၤဒုၣ်မတၤခဲလၢာ်ခဲဆ့ အဝဲဒၣ် ဖီခိၣ်န့ၣ်ဒီး မ့မ့ၢ်လၢခဲခဲ Ukraine ဒီးအကီၢ်တဘ့ၣ်န့ၣ်ဒီးတၢ်ဒုးတၢ်ယၤမ့ၢ်ဧါ. အဃိန့ၣ် အဝဲကကဲထီၣ်ဝဲဒၣ်လၢ NATO န့ၣ် မ့ၢ်တၢ်လၢအကီဒိၣ်မး သနာ်က့ဒီး ခီဖျိသးလၢတၢ်ဆီၣ်သနံးအါပာ် တၢ်အိၣ်သးတဂၢၢ်တကျၢၤဘၣ်အဖီခိၣ်အါပာ်အါပာ်ခဲခဲအဖီခိၣ်န့ၣ်ဒီး ဘၣ်သ့ၣ်သ့ၣ်လၢအဝဲဒၣ်တၢ်ကစီၣ်ပာ်ဖျါဝဲဒၣ်လၢ Ukraine န့ၣ် ပှၤက မၤဆိန့ၢ်အီၤလၢ application လၢအဝဲကဘၣ်နုာ်လီၤဝဲဒၣ်လၢ အဝဲဒၣ် NATO န့ၣ်လီၤ. ဒီးတၢ်ဂ့ၢ်တခါန့ၣ်ဒီး Putin တအဲၣ်ဝဲနီတစဲးဘၣ်. အဃိန့ၣ် ပဘၣ်ပာ်သူၣ်ပာ်သးစ့ၢ်ကီး Putin တအဲၣ်ဘၣ်ဒီး Putin ကမၤတၢ်မနုၤလဲၣ်. Putin ကဒုးဝဲဒၣ် Ukraine, Putin ကဒုးဝဲဒၣ် NATO လီၤ. မ့ၢ်ဧါ. ဒီးလၢ NATO တရၢနာ်က့ အအိၣ်ကွၢ်ဒိးဝဲန့ၣ်တသ့လၢၤစ့ၢ်ကီးဘၣ်နီၤ. အခီပညီဒုး ခဲခဲမ့ၢ်က့ၤကွၢ်က့ၤလၢတၢ်အိၣ်သးခဲခဲန့ၣ် အဝဲဒၣ် Ukraine ကကဲ NATO ဧါ တကဲ NATO ဧါဒီး ပှၤဒုးဝဲဒၣ် Ukraine န့ၣ်ဆူၣ်မး. ဒီးဒ်သိးလၢတၢ်စုတၢ်ကဝဲၤလၢကီၢ်မုၢ်နုာ်သ့ၣ်တဖၣ်ဟ့ၣ်လီၤဝဲဒၣ် Russia ဟ့ၣ်လီၤဝဲဒၣ် Ukraine နာ်က့န့ၣ် Putin န့ၣ် ပာ်ဝဲဒၣ်လၢတၢ်ဖ့ၣ်ဆၢလိၤလိၤဝဲဒၣ်ဒီး Italy တၢ်ဖ့ၣ်ဆၢလိၤလိၤဝဲဒၣ်တၢ်ကွၢ်ဆၢၣ်မဲာ်လိၤဒီး အမဲရကၤန့ၣ်လီၤ. အဝဲခးပှၤကီၢ်န့ၣ် တမူတကိးသ့ၣ် အဝဲပကတဲလဲၣ် Putin န့ၣ် အဝဲခးဝဲဒၣ်ပှၤကီၢ်န့ၣ်လၢအဂီၢ်န့ၣ်မ့ၢ်တၢ်နီၢ်မၢလီၤ. ဒ်သိးလၢယဒုးနဲၣ်ဝဲဒၣ်မ့ၢ်ကအု ဖဲအပူၤကွံာ် 24 နၣ်ရံၣ် အဝဲခးဝဲဒၣ် Ukraine အကီၢ်န့ၣ်မ့ၢ်နီၤ အဝဲခးဝဲဒၣ် Ukraine အကီၢ်န့ၣ် တၢ်ဂီၤဖဲအိၣ်ဒီးဖဲလဲၣ်ခီဒီး ယနဲၣ်လီၤသီတဘျီဒီး အဝဲခးဝဲဒၣ် Ukraine အကီၢ်န့ၣ် တဘၢဘၢအံၤန့ၣ် လၢအဂီၢ်န့ၣ်ဟီဒီး မ့ၢ်တၢ်လၢအနီၢ်မၢလီၤ. လၢအဂီၢ်န့ၣ် နီၢ်မၢလီၤ တမ့ၢ်တၢ်နီတမံၤဘၣ်. ဒီးထဲလီၤလၢအဝဲဒၣ် Italy အ sanction ဒိၣ်နီၤ France အဝဲဒၣ် Scud ဒီးအဝဲဒၣ် အမဲရကၤ ATACMS missile ခးဒၣ်ယံာ်ကတၢၢ် ကံလိ 300 လီၤန့ၣ် ပှၤလဲၤခးအီၤန့ၣ် အတူၢ်ဝဲမးတသ့ဘၣ် အသူၣ်ဂဲၤမ့ၢ်နီၤ အတဲဝဲဒၣ်လၢ တၢ်ဖံးတၢ်မၤသ့ၣ်တဖၣ်န့ၣ် တဘၣ်ဘၣ် တကြၢးဘၣ် အဝဲဒၣ်တလၢ ဒ်သိးလၢပှၤဟဲမၤအၢမၤသီ အဝဲခးပှၤညီဒ်န့ၣ်လၢအဂီၢ်န့ၣ် မ့ၢ်တၢ်လၢအဂ့ၤ, တုၤလၢပှၤမ့ၢ်က့ၤခး မ့မ့ၢ်တဲန့ၣ် Ukraine န့ၣ် အခးဝဲဒၣ် missile တရၢလၢပှၤဟ့ၣ်လီၤဖဲမကိးပကိးဝဲဒၣ် Storm Shadow အ Scalp ATACMS တကျါန့ၣ် ကံလိ 300 လီၤ ခးဝဲတဘျီတဘျီန့ၣ် မ့ၢ်န့ၣ် နွံဖျၢၣ်ဃိးဖျၢၣ်ဖျၢၣ်ဆံန့ၣ်လီၤ. လၢအဝဲခးပှၤညီန့ၣ် လၢကယၤကယၤန့ၣ်နီၤ အဝဲဒ်သိးလၢပတဲလဲၣ် အလိၣ်လိၣ်မ့ၢ်နီၤ အဝဲလီၤဒူလီၤဟ့ထီၣ်သးကဲန့ၣ် ဖီခိၣ်န့ၣ်ဒီး အဃိန့ၣ်ဒီး အဝဲဒၣ်အဲကလံးန့ၣ်နီၤ ပာ်သူၣ်ပာ်သးဝဲဒၣ်လၢကဘၣ်မၤဆိန့ၢ်ဝဲဒၣ် Ukraine လၢ NATO န့ၣ်လီၤ. မ့မ့ၢ်က့ၤကွၢ်က့ၤလၢတၢ်သိၣ်တၢ်သီလၢတၢ်ကကဲထီၣ်ဝဲဒၣ် NATO ဒီး အဝဲဒၣ် Ukraine ဒီး အ qualify ဘၣ်, အတ qualify ဘၣ်န့ၣ်လီၤတံၢ်လံ. ဘၣ်ဆၣ်လၢတၢ်အိၣ်သးဆံးန့ၣ် ဖီခိၣ်န့ၣ်ဒီး ကဘၣ်မ့ၢ်ဘၣ်မၤန့ၣ် အဝဲသ့ၣ်ကမၤဝဲဒၣ်ပကတဲတမံၤလၢ လၢဂ့ၢ်ဂီၤအူ လၢတၢ်အိၣ်သးလၢအဆံးန့ၣ်လၢတဂ့ၤဘၣ်အဃိန့ၣ် မၤဝဲဒၣ်ကသ့ မ့ၢ်တကဲထီၣ်ဒံးဘၣ်ကယၢၤန့ၣ် အဒိ အဝဲဒၣ် Ukraine န့ၣ် မ့ၢ်တီၣ်ထီၣ်ဝဲဒၣ်လၢ လံာ်လံ ဖျ့ၣ်လီၤဝဲဒၣ် NATO အလံာ်လံဘျီဒ်န့ၣ် အဝဲ ပကတဲတမံၤလၢဖျ့ၣ်လီၤဝံၤလံ ကဘၣ်ဖျ့ၣ်လီၤ အမ့ၢ်သးမၤဝဲန့ၣ် ကဘၣ်မၤဆိဝဲဒၣ်လၢ Trump တချုးထီၣ်ဝဲဒၣ်လၢဟံၣ်ဝါပူၤဒၣ်လီၤမ့ၢ်နီၤ. အမ့ၢ်တမၤဘၣ်န့ၣ် Trump မ့ၢ်ထီၣ်လံဘျီဒ်န့ၣ် အဝဲတန့ၢ်လၢၤဘၣ်. ဘၣ်မနုၤအဃိလဲၣ် Trump တဲအီၤလၢနံၣ် 20 တီၢ်ပူၤန့ၣ် အဝဲဒၣ်တဲသကိးဝံၤန့ၣ် နံၣ် 20 တီၢ်ပူၤန့ၣ် NATO န့ၣ် Ukraine တဘၣ်မံမီၢ်ဘၣ်. အဃိန့ၣ် မ့မ့ၢ်လၢအဝဲဖျ့ၣ်လီၤဆိဝဲဒၣ်လၢ Trump တထီၣ်ဒံးဘၣ်ဃီဒီး အိၣ်ခိးက့ၤဝဲဒၣ်လၢကကဲထီၣ် မ့ၢ်ကကဲထီၣ်ဖဲလဲၣ်နံၣ်ဖဲလဲၣ်နံၣ်ဒီး ပတသ့ၣ်ညါဘၣ်. အဝဲန့ၣ်တခါလၢပတဲတမံၤလၢကီၢ်အဲကလံးဒီး Ukraine တဲသကိးဝဲဒၣ်လၢအဂ့ၢ်န့ၣ်လီၤ. ဘၣ်ဆၣ်သနာ်က့ တညီထဲန့ၣ်က့ဘၣ် တမူတကိးသ့ၣ် တၢ်မၤဒ်န့ၣ် တၢ် NATO ကီၢ် 32 ဘ့ၣ်ညါ သးမ့ၢ်တလီၤပလိာ်လၢကမၤန့ၢ်ဝဲဒၣ်ကိးဘ့ၣ်ဒဲးဘၣ်န့ၣ်ဒီး တသ့လီၤစ့ၢ်ကီးဘၣ်နီၤ. အိၣ်ထဲတၢ်ကီတၢ်ခဲလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤဒီး ပကတဲတမံၤလၢ Joe Biden အတၢ်မၤစၢၤအကတၢၢ်တဝီ Joe Biden အတၢ်မၤစၢၤအကတၢၢ်တဝီဆူ Ukraine န့ၣ် အဝဲ ဒ်သိးပတဲန့ၣ်နီၤ Republican တခီပၤဒ်ဒီး တတူၢ်လိာ်ဝဲဘၣ် တအဲၣ်ဝဲဘၣ်. ဘၣ်မနုၤအဃိလဲၣ် အဝဲဒုးအိၣ်ထီၣ်ဝဲတၢ်ဖ့ၣ်ဆၢဒီး ဃီဒီး Trump မ့ၢ်ထီၣ်န့ၣ် မ့ၢ်ဘၣ်တဲဒၣ်ဒီးကနးထီၣ်ကကီခဲမ့ၢ်နီၤ. လၢတၢ်ဂ့ၢ်ကဲန့ၣ်အဖီခိၣ်န့ၣ်ဒီး မ့မ့ၢ်ဒ်န့ၣ်ဒီး အဝဲဒၣ်ဖဲဖဲန့ၣ် အဝဲ Joe Biden အပှၤဟ့ၣ်ကူၣ် Joe Biden အဝဲဒၣ်အထံအပှၤတရၢန့ၣ်ဟီန့ၣ်န့ၣ် တဲဝဲဒၣ် အကတၢၢ်တဘျီလၢ Joe Biden တချုးထံၣ်လီၤဘၣ်န့ၣ် မ့ၢ်အဲၣ်ဒိးမၤစၢၤဒီးတီၣ်ထီၣ်ဝဲဒၣ်က့မ့ၢ်တန့ၢ်ဘၣ်န့ၣ် မၤဒ်အံၤ ကျဲအိၣ်ဒံးတဘိဒံး ဘၣ်ဃးဝဲဒၣ်လၢတၢ်ကဆှၢဟ့ၣ်က့ၤဝဲဒၣ် Ukraine အ nuclear သ့ၣ်တဖၣ်န့ၣ်လီၤ. အဝဲဒၣ် မ့ၢ်ဘၣ်ဃးလၢအဝဲ Ukraine တၢ်ဆှၢဟ့ၣ်က့ၤ nuclear န့ၣ် ဒ်သိးပတဲလၢပဝံၤတဘျီဘျီလံ ပတအဲၣ်ဒိး repeat လၢအသီတဘျီဘျီဘၣ်. လၢ Ukraine ဖဲ Soviet လီၤပှီၢ်ဝံၤလီၢ်ခံ အဝဲအးလီၤဝဲဒၣ် အ nuclear အဖျၢၣ် 1000 ဘျဲၣ်န့ၣ် ဆူ Russia တနီၤ လၢအဝဲဒၣ်အမဲရကၤတနီၤ မနုၤမတၤနီၤ. ဘၣ်မနုၤအဃိလဲၣ် Soviet အစိၤန့ၣ်ဟီဒ်န့ၣ် Ukraine အကီၢ်တကဲဝဲဒၣ်ကီၢ်တဘ့ၣ်လၢ nuclear ဝဲၤလီၢ်အိၣ်ဖဲန့ၣ် ပှၤတ့ထီၣ်ဖဲန့ၣ် ပှၤပာ် nuclear အိၣ်ဖဲန့ၣ် အဃိသတးလၢအဝဲ Soviet လီၤပှီၢ်ဝံၤလီၢ်ခံန့ၣ် နၤလွဲယၤလွဲ နၤလဲၤလၢကျဲ ယၤလဲၤလၢကျဲ အဖီခိၣ်န့ၣ်ဒီး ဖဲန့ၣ်န့ၣ်ဟီဒ်ဒီး Ukraine ဟ့ၣ်လီၤဝဲဒၣ်တခါန့ၣ်မ့ၢ်နီၤ. အဃိန့ၣ်ဒီး အဝဲဒၣ်ပကတဲလဲၣ် တၢ်ကစီၣ်ပာ်ဖျါဝဲဒၣ်လၢအမဲရကၤတသူဝဲဒၣ်တၢ်ကတိၤလၢ ကဟ့ၣ်လီၤဝဲဒၣ် Ukraine အ nuclear ဘၣ်. သူဝဲဒၣ်တၢ်ကတိၤလၢကဟ့ၣ်က့ၤ, ပမ့ၢ်တဲဟ့ၣ်က့ၤန့ၣ် အကဲဝဲဒၣ်တဘျီအခါန့ၣ် Ukraine အတၢ်လီၤ. Ukraine အတၢ်လီၤ တမ့ၢ်ဝဲဒၣ်လၢအမဲရကၤလဲၤဟ့ၣ်အတၢ်တမ့ၢ်ဘၣ်. အဃိသတးန့ၣ်ဒီး ဒ်သိးလၢလီၤဆီဒၣ်တၢ်ခဲခဲန့ၣ်လၢ ဘၣ်ဃးလၢ nuclear သ့ၣ်တဖၣ်န့ၣ်မ့ၢ်နီၤ အဝဲန့ၣ်မ့ၢ်ဝဲဒၣ်ကျဲတဘိလၢ ကမၤစၢၤဘၣ်စ့ၢ်ကီးဝဲဒၣ် Ukraine အကတၢၢ်တဝီဒီးအလီၢ်အိၣ်ဝဲဒၣ်လၢခဲခဲန့ၣ်လီၤ. ဒီးခဲခဲအံၤဒ်ဒီး Russia ဒီးခးတပျုာ်ဝဲဒၣ် Ukraine န့ၣ်နီၤ ဒီး Ukraine အ nuclear မ့ၢ်အိၣ်ကဒီးဘျီဒီး ပှၤမ့ၢ်လဲၤခးဘၣ်ဒီး nuclear တၢ်လီၢ်တၢ်ကျဲသ့ၣ်တဖၣ်န့ၣ်ဘျီဒီး အဝဲန့ၣ်ဒ်ကနးထီၣ်ကဒီးလီၤ. အန့ၣ်တခါလၢပတဲဘၣ်သး ဒီးဒ်လဲၣ်ဂ့ၤဒ်လဲၣ်ဂ့ၤဒီး ပဘၣ်အိၣ်ခိးကနၣ်လီၤနီၤ မ့ၢ်ကကဲထီၣ်တုၤလဲၣ် ကကဲထီၣ်တုၤလဲၣ်. ဒီးခဲခဲန့ၣ် ပကတဲန့ၢ်လိာ်သးတစဲးဖိလၢအဝဲ ဘၣ်ဃးဝဲဒၣ်လၢ ဖုခီၣ်ဒီး Russia နီၤ ဖုခီၣ်ဒီး Russia စံးတၢ်န့ၣ် ပြဿနာလၢ Taiwan Strait နီၤ အကဲဝဲဒၣ် Taiwan တၢ်ကဆူးန့ၣ် တၢ်လၢ Taiwan ပြဿနာန့ၣ် အဘၣ်ဃးလၢတရူးနီၢ်ကီၢ်န့ၣ် အတဘၣ်ဃးဝဲဒၣ် Russia ဘၣ်. သနာ်က့န့ၣ် ခဲခဲအံၤဒ်န့ၣ် အမဲရကၤန့ၣ် ဒ်သိးပတဲနီၢ်သးမဟါက မ့ၢ်တနွံညါမ့ၢ်ဖဲလဲၣ်နွံလဲၣ် ယတဲဝံၤတဘျီလံ ပူၤကွံာ်တအါသီဘၣ်. အဝဲ ဘၣ်ဃးဝဲဒၣ်လၢ အမဲရကၤကလဲၤဆီလီၤဝဲဒၣ်အ missile မ့ၢ်နီၤ ကလဲၤဆီဝဲဒၣ်မျိာ်ခးတၢ်ယံၤ hypersonic ICBM တရၢန့ၣ်လၢ ဖုခီၣ်ကိးတဘ့ၣ်ခံဘ့ၣ် ဒီးကဆီလီၤစ့ၢ်ကီးဝဲဒၣ်လၢ Philippines အဃိန့ၣ် နမ့ၢ်က့ၤကွၢ်လၢ Taiwan န့ၣ် ကအိၣ်ဝဲဒၣ်လၢဖုခီၣ်ဒီးအဝဲ Philippines အဘၢၣ်စၢၤဖဲန့ၣ်မ့ၢ်နီၤ. အဃိန့ၣ် မ့မ့ၢ်တၢ်ဒ်န့ၣ်ဒီးတရူးနာ်က့တတူၢ်လိာ်တသ့ဘၣ်. ဘၣ်ဆၣ်သနာ်က့န့ၣ် ပကတဲလၢအဝဲဒၣ် Russia ပြဿနာ အနီၢ်ကီၢ်န့ၣ် တၢ်တဘၣ်ဃးဝဲဒၣ်အီၤဘၣ် Russia န့ၣ် သနာ်က့န့ၣ် တဲဝဲဒၣ်အမဲရကၤမ့ၢ်မၤဝဲဒၣ်ဒ်န့ၣ်န့ၣ် သးဝဲနာ်က့န့ၣ် သးကလဲၤဆီလီၤဝဲဒၣ် သးမျိာ်လၢတ့ထီၣ်ဝဲဒၣ်ခဲခဲလၢ ခးဝဲဒၣ် ခးကွၢ်ဝဲဒၣ်လၢ Ukraine ကီၢ်မဟါ ပကိးဝဲဒၣ်လၢ Oreshnik တခါန့ၣ် ကလဲၤဆီလီၤစ့ၢ်ကီးဝဲဒၣ်လၢ Asia လၢအသိၣ်မှံၤကီၢ်န့ၣ်လီၤ. မၤဝဲဒၣ်ဒ်န့ၣ် ကလဲၤဆီဝဲဒၣ်ဘူးဘူးဖဲန့ၣ် ဒီးအဝဲန့ၣ်ဒီး မ့ၢ်အတၢ်တိာ်တၢ်ပညိၣ်ကဲလဲၣ်ဒီး ပတသ့ၣ်ညါဘၣ်နီၤ. အဝဲထံၣ်ဝဲဒၣ်လၢ တၢ်တဘၣ်အသူၣ်အသးဘၣ်မ့ၢ်နီၤ, တၢ်တကြၢးတၢ်တဘၣ်ဘၣ်န့ၣ်လီၤ. ဒီးအဂၤတမံၤအံၤဒီး အဝဲဒၣ် North Korea, South Korea ပြဿနာက့ၤ အန့ၣ်တခါလၢပတဲန့ၢ်လိာ်သး. ဒီးခဲခဲအံၤန့ၣ် အဝဲ ခဲခဲအံၤန့ၣ်ဒီး ပကတဲန့ၢ်လိာ်သးတစဲးဖိ ပကလဲၤဝဲဒၣ်လၢတၢ် အိၣ်တခါဒ်လၢ အဝဲ Putin အပှၤကတိၤလီၤတၢ်မ့ၢ်နီၤ, ပှၤဟ့ၣ်တၢ်ကစီၣ် research လၢကတိၤလီၤတၢ်န့ၣ် တဲဝဲဒၣ်ကဲလဲၣ် ခဲခဲအံၤန့ၣ် ဘၣ်ဃးလၢတၢ်ကတူၢ်လိာ်ဝဲဒၣ် Ukraine လၢ NATO ယီၤ တၢ်က ဆှၢဟ့ၣ်က့ၤန့ၢ်ဝဲဒၣ် Ukraine အ nuclear တရၢန့ၣ် နာ်က့န့ၣ် အဝဲသ့ၣ်တူၢ်လိာ်ဝဲတသ့ဘၣ်နီၤ. ပမ့ၢ်ကနၣ်ကနၣ်တၢ်ကစီၣ်ဒီး ပမ့ၢ်တဲန့ၣ် အလီၤဂာ်အတ fair နီတစဲးဘၣ်နီၤ. Russia န့ၣ်န့ၣ်န့ၣ် အမၤပှၤညီလဲၤလူၤ အခးပှၤညီလဲၤလူၤနီၤ. ဘၣ်ဆၣ်သနာ်က့ တုၤလၢပှၤမ့ၢ်သးကမၤကၣ်ဝဲသး ပှၤကမၤ ဒ်သိးလၢ Ukraine ကဟဲက့ၤ nuclear မ့ၢ်ဂ့ၤ Ukraine နုာ်န့ၢ်တိၤသနာ် အဝဲတြီဝဲခဲလၢာ် အတၢ်ဘၣ်ဃးခဲလၢာ် အတအဲၣ်ဝဲဘၣ်ဒီး အထံၣ်ဝဲဒၣ်လၢပှၤလၢအအိၣ်ဒီးတၢ်ဆိကမိၣ်လၢကဟ့ၣ်က့ၤဝဲဒၣ် Ukraine nuclear သ့ၣ်တဖၣ်န့ၣ်နီၤ ပှၤတဂၤလၢ်လၢ် ပှၤတဖုလၢ်လၢ်န့ၣ်နီၤ ပှၤတရၢန့ၣ် အခိၣ်နူာ်တမၤတၢ်ဘၣ် အပျုၢ် ဘျီဒုဒီး ခီပညီအဲၣ်ဒိး play ဝဲဒၣ်ဒီး Russia မ့ၢ်နီၤ. ဒီးတၢ်လၢ Russia န့ၣ်ဒီး ဒ်သိးပတဲန့ၣ်မ့ၢ် ခဲခဲအံၤဟီဒု အဝဲသ့ၣ်ဟီဒု ဖျါသးလၢအတ short နီတစဲးဘၣ်နီၤ Trump ဘၣ်ဆၣ်န့ၣ်ဒီး ဒ်သိးပတဲန့ၣ် ပကအိၣ်ခိးကွၢ်လၢ Trump ထီၣ်မ့ၢ်ဝံၤဒီး Trump ကမၤန့ၢ်အီၤဂ့ၤတၢ် အဝဲမ့ၢ်တကမၤ အမ့ၢ်တကနၣ်ဘၣ်ဒီး Trump ကဂဲၤအီၤက့လီၤမ့ၢ်နီၤ. အဃိသတးန့ၣ်ဒီး အဝဲန့ၣ်န့ၣ် ပဘၣ်ကနၣ်တခါ ခဲပကလဲၤဝဲဒၣ်ဆူမဲာ်ညါတခါ ဘၣ်ဃးလၢ Mexico နီၤ ပကတဲလိာ်သး Mexico တစဲးဖိ အဝဲဒၣ် တၢ်ဆီတလဲမ့ၢ်နီၤ တၢ်ဆီတလဲအိၣ်ထီၣ်ဝဲဒၣ်လၢ ခဲခဲန့ၣ် အဝဲ Mexico အကီၢ်ခိၣ်န့ၣ် အကဲဝဲဒၣ်အပိာ်မုၣ်မ့ၢ်နီၤ အကဲဝဲဒၣ် first female president စ့ၢ်ကီးလီၤနီၤ. အဝဲန့ၣ်လၢတၢ်ဆၢကတီၢ်လဲၤထီၣ်လဲၤထီခဲခဲန့ၣ် အကဲဝဲဒၣ်တၢ်တဂၤအံၤနီၤ. အဝဲ BBC တၢ်ကစီၣ်ပာ်ဖျါဝဲဒၣ်နီၤ ညါဘီၣ်ဘီၣ်စ့ၢ်ကီးန့ၣ်လီၤ. အမံၤန့ၣ် Claudia Sheinbaum နီၤ Claudia Sheinbaum နီၤ အဝဲန့ၣ်ညါဘီၣ်ဘီၣ်စ့ၢ်ကီးန့ၣ်လီၤ. အဝဲမ့ၢ်ဝဲဒၣ် Mexico ကီၢ်ခိၣ်အဆိကတၢၢ်တဂၤလၢ တၢ်စံၣ်စိၤတဲစိၤအပိာ်မုၣ်နီၤ အပိာ်မုၣ်လၢတၢ်စံၣ်စိၤတဲစိၤအပူၤန့ၣ်လီၤ. ဒီးဖဲဖဲန့ၣ် အတဲတၢ်မနုၤလဲၣ် ဖဲန့ၣ် ပကဒုးတၢ်တဘ့ၣ် စံးတၢ်န့ၣ်နီၤ အဝဲဒၣ် Mexico အကီၢ်ခိၣ်ပိာ်မုၣ်ခဲက့ၤဂၤအံၤထီၣ်န့ၣ် တထီၣ်ကလီကလီဘၣ်နီၤ ဒ်သိးပတဲန့ၣ် အဝဲဒၣ်ဘၣ်တၢ်ဃုထၢအီၤလၢကမျၢၢ်ဖိစ့ၢ်ကီး မ့ၢ်မဲအီၤဒုးအတူာ်အမဲအစံး ပတသ့ၣ်ညါဘၣ် ဘၣ်ဆၣ်န့ၣ်ဒီး အဝဲကဲထီၣ်ဝဲဒၣ်ကီၢ်ခိၣ်ဒံးအဖီခိၣ်န့ၣ်ဒီး ဒ်လၢအအၢၣ်လီၤတၢ်အသုးလၢကဒီသဒၢဝဲဒၣ်အပှၤကလုာ်အထံဖိကီၢ်ဖိအကီၢ်န့ၣ်ဒီး ကဘၣ်မၤပျးစ့ၢ်ကီးဝဲဒၣ်ကမျၢၢ်န့ၣ်လီၤ. ဒီးဖဲန့ၣ်တၢ်မနုၤကဲထီၣ်သးလဲၣ် ဖဲမဟါကတနံၤန့ၣ် အဝဲဒၣ် အဝဲ Mexico အကီၢ်ခိၣ် Claudia Sheinbaum တဂၤအံၤန့ၣ် တဲဝဲဒၣ်လၢ ကွဲးဝဲဒၣ်လံာ်တဘ့ၣ်ဖးထီနီၤ တမ့ၢ်လၢဖးတဲလီၤယိယိဘၣ် ကွဲးဝဲဒၣ်လၢ statement တဘ့ၣ်ဒီး statement တဘ့ၣ်ဒီးဖးလီၤဝဲဒၣ်ဖးထီဘၣ်ဃးဝဲဒၣ်ခဲကဲ adjust ဝဲဒၣ်ပတဲလဲၣ် ထီဒါဝဲဒၣ် Trump အတၢ် policy သ့ၣ်တဖၣ်လၢကမၤဝဲဒၣ်လၢ ကီၢ်ဆၢယီၤ တ့ထီၣ်တီၤယီၤ မနုၤမတၤသ့ၣ်တဖၣ်န့ၣ်မ့ၢ်နီၤ ဒီးတၢ်ခိတၢ်သွဲသ့ၣ်တဖၣ်န့ၣ်န့ၣ်လီၤ. ခဲခဲအံၤန့ၣ် Trump တဲဝဲဒၣ်လံလၢ လီၤဆီဒၣ်တၢ်ထံကီၢ် neighbor country လၢအဘူးဝဲဒၣ်ဒီးအမဲရကၤဒီး ပမ့ၢ်က့ၤကွၢ်လၢကလံၤစိးဒီး ကအိၣ်ဝဲဒၣ် Canada, ပမ့ၢ်လဲၤကွၢ်လၢကလံၤထံးဒီး ကအိၣ်ဝဲဒၣ်လၢ Mexico န့ၣ်လီၤ. ဘၣ်ဆၣ်သနာ်က့ Canada ဒုဒီး ပြဿနာဆံးဒံး, မ့ၢ်လၢ Mexico ဒီး ပြဿနာအိၣ်အါယံာ်, Trump တဲဝဲဒၣ်ယဲလဲၣ် ကီၢ်ခံဘ့ၣ်အံၤန့ၣ် ပံၤပူၤရမး တဲဝဲဒၣ်နီၤ ဘၣ်လၢ MAGA ပမ့ၢ်တဲလၢ Make America Great Again န့ၣ် just for America လီၤနီၤ. တဘၣ်ဃးလၢ Europe တဘၣ်ဃးမုၢ်ထီၣ် တဘၣ်လၢ တစ့ၢ်ကီး neighbor country နီတဘ့ၣ်ဘၣ်နီၤ. စံးတၢ်န့ၣ်န့ၣ် အမဲရကၤမၤတဂၤအီၣ်တဂၤသ့လီၤ. အပိၢ်စၢ်အံၤန့ၣ်မ့ၢ်နီၤ. ဒီးပမ့ၢ်က့ၤကွၢ်လၢ Canada ဟီဒုဒီး မၤသးလၢပှၤဝါဖံးကိး ပှၤဝါဖံးဒံး ဘၣ်သ့ၣ်ကအါတိအါနၢ်သးအါကဲး မ့မ့ၢ်လၢ Mexico ဒုတန့ၢ်ဘၣ်. ဘၣ်လၢ Trump ဒုတဲဝဲဒၣ်ဝံၤကၠီလံမ့ၢ်နီၤ ဘၣ်ဃးလၢတၢ်ကဘှီဘၣ်ဝဲဒၣ်ထံဆၢကီၢ်ဆၢ ပြဿနာ လၢအပူၤကွံာ် Trump ပၢတၢ်ကၠိန့ၣ် အဝဲတ့ထီၣ်ဝဲဒၣ်တီၤန့ၣ် အခီၣ်ထံးခါတဲဝဲဒၣ်လၢ ကတ့ထီၣ်ဝဲဒၣ်တီၤ ဘၣ်မနုၤဃိလဲၣ် အကီၢ်ဆၢန့ၣ် ကဲဘူးလိာ်သးမ့ၢ်ဖဲ Texas ဟီ အိၣ်တဘျုးတီၤညါ ဒီး Mexico န့ၣ်မ့ၢ်နီၤ ခဲခဲပကတဲဝဲဒၣ်လၢ Mexico ဒီးအဝဲ အပူၤကွံာ်န့ၣ် Trump န့ၣ် တဲဝဲဒၣ်လၢကတ့ထီၣ်ဝဲဒၣ်တီၤလၢကဒီသဒၢဝဲဒၣ်ကီၢ်ဆၢသ့ၣ်တဖၣ်န့ၣ် တ့ဝဲဒၣ်တနီၤတဝံၤခဲလၢာ်ဘၣ် ဖဲအဝဲအကၠိန့ၣ်မ့ၢ်နီၤ ဖဲအဝဲကဲကီၢ်ခိၣ်အပူၤကွံာ်တကၠိန့ၣ် ဒီးတဲဝဲဒၣ်လၢမ့ၢ်တ့ထီၣ်တီၤန့ၣ် စ့သ့ၣ်တဖၣ်န့ၣ် ဝဲဒၣ် Mexico ကဘၣ်ထုးထီၣ်လီၤ Mexico တခီပၤကဘၣ်ထုးထီၣ် မၤလၢမၤက့ၤ Mexico တထုးထီၣ်ဘၣ်ဒီးအဝဲဒၣ် Trump ကစၢ်ဘၣ်ထုးထီၣ်က့ၤဝဲဒၣ်လီၤ တ့ဝဲဒၣ်တဝံၤခဲလၢာ်ဘၣ်ဒီး ခဲခဲန့ၣ် ဟဲက့ၤစးထီၣ်ကဒါဝဲဒၣ် လၢအဝဲမ့ၢ်ထီၣ်ဝဲဒၣ်ကီၢ်ခိၣ်ဒီးကမၤစ့ၢ်ကီးဝဲဒၣ်လီၤ. ဘၣ်ဆၣ်သနာ်က့ဒီး ခဲခဲပကတဲဘၣ်သးလၢ tax တၢ်ခိတၢ်သွဲ တၢ်ခိတၢ်သွဲန့ၣ် 25% န့ၣ် အမဲရကၤကထၢဝဲဒၣ် တၢ်ဖိတၢ်လံၤလၢဟဲနုာ်လၢကီၢ်ပူၤလၢ ပကတဲတ့ၢ်မးလၢ import မ့ၢ်နီၤ တၢ်ဟဲနုာ်လၢကီၢ်ပူၤလၢဟဲဝဲဒၣ်လၢကီၢ် sorry Mexico တၢ်ဖိတၢ်လံၤလၢဝဲနုာ်လီၤလၢ အမဲရကၤကီၢ်ပူၤ ဒီးအဝဲ အလါ Canada တၢ်ဖိတၢ်လံၤလၢဝဲနုာ်လၢအမဲရကၤကီၢ်ပူၤ ဘၣ်မနုၤဃိလၢအမဲရကၤအိၣ်တၢ်ကဆူးန့ၣ်ဧါ ကလံၤစိးန့ၣ် အဝဲဒၣ် Canada ကလံၤထံး Mexico အဃိသတးဒီး ကယဲၢ်မ့ၢ်တၢ်ဖိတၢ်လံၤ import ဟဲဝဲနုာ်လီၤဝဲဒၣ်လၢအမဲရကၤကီၢ်ပူၤန့ၣ် ပှၤကထၢအါထီၣ်ဝဲဒၣ် tax န့ၣ် 25% လၢကီၢ်ခံဘ့ၣ်န့ၣ်လီၤ. ကီၢ်ခံဘ့ၣ်န့ၣ်လီၤဒီး ခဲခဲအံၤပတတဲအါလၢ Canada ဘၣ် ပကတဲဝဲအါလၢ Mexico တစဲးဖိ ဒီးဒ်သိးပတဲန့ၣ်နီၤ Mexico ကီၢ်ခိၣ်ပိာ်မုၣ်ခံဂၤန့ၣ် တကဘုးစ့ၢ်ကီးဘၣ်နီၤ လၢအဝဲအကျိၤအကျဲဒီးကမၤ homework လဲလိာ်လီၤနီၤ ကဃုသ့ၣ်ညါတၢ်ခဲလၢာ်ခဲဆ့န့ၣ်လီၤ. ဒီးအဝဲကွဲးလီၤဝဲဒၣ်လံာ်တဘ့ၣ်န့ၣ် ဖးထီဒီးတဲလီၤဝဲဒၣ်ဒ်အံၤ နီၤ အဝဲဒၣ် ခီပညီ Mexico န့ၣ် နါက့ တၢ်လၢကီၢ် Mexico ဘ့ၣ်န့ၣ် ဖးနးညါ တၢ်ပၢတၢ်ပြးမနုၤမတၤသ့ၣ်ညါဘၣ်လၢ တဂ့ၤတဝါကဲဆီဘၣ်နီၤ မ့ၢ် corruption မ့ၢ်တၢ်မူၤတၢ်ဘှီးအမနုၤမတၤသ့ၣ်တဖၣ်နီၤ Trump တဲဝဲဒၣ်လၢ ပှၤတရၢအံၤအဃိနီၤ အဝဲတဲတတဲထဲ Mexico ဘၣ် အဝဲတဲဘၣ်ဃုာ်ဒီး Canada ကၠီနီၤ တၢ်မူၤတၢ်ဘှီးအမနုၤမတၤဟဲဝဲနုာ်သ့ၣ်တဖၣ်န့ၣ်နီၤ ဘၣ်ဒိဝဲဒၣ်ပှၤအမဲရကၤထံဖိကီၢ်ဖိ အီၣ်ကသံၣ်အီၣ်ကသီ ရ့ဂ့ၤပၢ်ဝဲဒၣ်ကျဲကပာ်အါထီၣ်အမနုၤမတၤ ဘၣ်ဃးလၢတၢ်ဟဲနုာ်ဝဲဒၣ်လၢ Mexico ထံဖိကီၢ်ဖိကမျၢၢ်သ့ၣ်တဖၣ်ဟဲဝဲနုာ်အမနုၤမတၤ ဘၣ်ဆၣ်နီၤ ခဲခဲအံၤဒုဒီး အဝဲပသ့ၣ်ညါလံမ့ၢ်နီၤ ဘၣ်ဃးလၢ Trump အဝဲကတိၤဝဲဒၣ်ဘၣ်ဃးလၢ အဝဲ Mexico န့ၣ် ဒီးဖဲန့ၣ် အဝဲ Mexico အကီၢ်ခိၣ်ပိာ်မုၣ်ဂၤန့ၣ်နီၤ ဖဲလံာ်မ့ၢ်ဟါတဘ့ၣ်န့ၣ် တဲဝဲဒၣ် ပတတူၢ်လိာ်ဝဲဒၣ်ခဲလၢာ်ဘၣ်နီၤ ပတပျဲစ့ၢ်ကီးဝဲဒၣ်အမဲရကၤန့ၣ် ကယီၢ်တံၢ်ပှၤ ခဲလၢာ်ခဲဆ့မး တၢ်လၢတူၢ်လိာ်သ့န့ၣ် တူၢ်လိာ်လီၤ တၢ်လၢတူၢ်လိာ်တသ့ဘၣ် မ့ၢ်ဘၣ်ဂဲၤဆၢထၢၣ်ဒီး ကဘၣ်ဂဲၤဆၢထၢၣ်န့ၣ်လီၤ. စံးတၢ်န့ၣ်ဒီး အဝဲထီၣ်ဝဲဒၣ်ကီၢ်ခိၣ်သီသီတဂၤဒီး လၢအကျိၤအကျဲဒီး အကဘၣ်မၤပျးစ့ၢ်ကီးဝဲဒၣ်အကမျၢၢ်ထံဖိကီၢ်ဖိလၢအကဘၣ် strong စ့ၢ်ကီးမ့ၢ်နီၤ. ဒီးတဲဝဲဒၣ်ဒ်လဲၣ် အဃိန့ၣ် တဲဝဲဒၣ်အမဲရကၤမ့ၢ်မၤထီၣ်ဝဲဒၣ်တၢ်ခိတၢ်သွဲ ဝဲနာ်က့ပမၤထီၣ်ဝဲဒၣ်တၢ်ခိတၢ်သွဲသ့န့ၣ်လီၤ. တဲဝဲဒၣ်ဘၣ်သးပ့ၤနီၣ်တဂ့ၤ we are neighbor country မ့ၢ်နီၤ ပမ့ၢ်ဝဲဒၣ်ဟံၣ်လၢအိၣ်ဘူးလိာ်သး ပဘၣ်ဆၢသၢအီၤလိာ်သးလီၤ. ဒီးဖဲန့ၣ် အဝဲ Mexico အကီၢ်ခိၣ်ပိာ်မုၣ်ပကိးဝဲဒၣ်လၢ Sheinbaum နီၤ Claudia Sheinbaum န့ၣ် တဲဝဲဒၣ်လၢ တမ့ၢ်ဝဲဒၣ်ထဲ Mexico ဘၣ်ဆၢသၢအီၤဝဲဒၣ်အမဲရကၤဘၣ်နီၤ အမဲရကၤနာ်က့န့ၣ် ဘၣ်ဆၢသၢအီၤ Mexico န့ၣ်လီၤ. ဒီးတဲဝဲဒၣ်ဒ်အံၤ တၢ်ဂ့ၢ်တၢတခါဘၣ်ဃးလၢ tax န့ၣ်နီၤ နမၤထီၣ်ယကမၤထီၣ်စ့ၢ်ကီးန့ၣ်လီၤ. ဒီးအတဲစ့ၢ်ကီးဝဲဒၣ်လၢ Trump policy ဘၣ်ဃးလၢ tax တခါအံၤန့ၣ် တဲဝဲဒၣ် နမ့ၢ်မၤဒ်န့ၣ်သပှၢ်ကတၢၢ်န့ၣ် တဲဝဲဒၣ် နၤဆါဆါယၤဆါဆါန့ၣ်လီၤ. ဖဲန့ၣ် Claudia Sheinbaum တဲဝဲဒၣ်လၢ နၤဆါဆါယၤဆါဆါန့ၣ်လီၤ. စံးတၢ်န့ၣ်ဒီး တဲဝဲဒၣ် အတဲဝဲဒၣ် Trump န့ၣ် မ့ၢ်နမၤကီ homework နမၤကီ research တဲဝဲဒၣ် နမ့ၢ်မၤဒ်န့ၣ်သပှၢ်ကတၢၢ်န့ၣ်နီၤ ပှၤအမဲရကၤထံဖိကီၢ်ဖိ အဂၤလွံၢ်ကလီၢ်ဘျဲၣ်န့ၣ် အဂၤလွံၢ်ကလီၢ်ဘျဲၣ်န့ၣ် အဝဲ တၢ်ဖံးတၢ်မၤတအိၣ်ဘၣ်မ့ၢ်နီၤ ကလီၤတဲာ်ဝဲဒၣ်လၢတၢ်မၤန့ၣ်လီၤ. တဲဝဲဒၣ်ကဲကဲန့ၣ်နီၤ အဝဲန့ၣ်န့ၣ် ပတဲတ့ၢ်မးလၢ Mexico ကီၢ်ခိၣ်အနၢ်ပိာ်မုၣ် အတဲလီၤဝဲဒၣ်လံာ်တဘ့ၣ်န့ၣ် သုမ့ၢ်လဲၤကွၢ်ဝဲဒၣ်လၢ BBC ဖဲလဲၣ်ဖဲလဲၣ် ကအိၣ်ဝဲဒၣ်လီၤနီၤ လၢတၢ်ကစီၣ်ဖဲလဲၣ်ဖဲလဲၣ်န့ၣ် နကထံၣ်ဝဲဒၣ် အတဲဝဲဒၣ်ဒ်န့ၣ်မ့ၢ် ဘၣ်ဃးလၢလံာ်တဘ့ၣ်န့ၣ်အပူၤန့ၣ် ကမ့ၢ်တဲန့ၣ် အဝဲဂဲၤဆၢထၢၣ်ဝဲဒၣ်ဒူဒူစ့ၢ်ကီး လၢအဝဲကဒီသဒၢဒၣ် ဒီး အဘၣ်မနုၤဃိလၢအဝဲဘၣ်တဲဝဲဒ်န့ၣ်လဲၣ် အဘၣ်ပာ်ဖျါသးလၢတၢ်ကစီၣ်ပူၤလဲၣ် ဘၣ်မနုၤဃိတဘၣ်အိၣ်ဃိဒိဘၣ်လဲၣ်န့ၣ် တဲဝဲဒၣ်ဒ်အံၤနီၤ အဝဲန့ၣ် အဝဲဒၣ် Claudia နီၤ Mexico ကီၢ်ခိၣ်န့ၣ် အဲၣ်ဒိးစ့ၢ်ကီးဝဲဒၣ်လၢပှၤလၢအမ့ၢ်ကွၢ်တၢ်ကစီၣ် အမ့ၢ်ကနၣ်တၢ်ကစီၣ်ဒီး ကသ့ၣ်ညါဝဲစ့ၢ်ကီးဝဲဒၣ်လၢ ကမျၢၢ်ဖိမ့ၢ်နီၤ အဲၣ်ဒိးတဲလၢကမျၢၢ်ဖိန့ၣ် ကသ့ၣ်ညါစ့ၢ်ကီးဝဲဒၣ် တၢ်မၤအသးလၢ Mexico တခီပၤန့ၣ် အဲၣ်ဒိးဆၢထၢၣ်ဝဲဒၣ်ဒ်လဲၣ်ဒ်လဲၣ်စ့ၢ်ကီးမ့ၢ်နီၤ. ဒီးဖဲန့ၣ်နီၤ အဃိန့ၣ် အဂၤတထံၣ်ဘၣ်ဃးဝဲဒၣ်လၢ ဖဲ 2023 အနံၣ်န့ၣ် အတဲဝဲဒၣ် Trump န့ၣ်လၢ မ့ၢ်နဃုသ့ၣ်ညါကလီၤတံၢ်လီၤဆဲးက့ဧါ မ့ၢ်ဝဲလၢ Trump အဝဲတၢ်ကစီၣ်သ့ၣ်တဖၣ်လၢအဝဲမ့ၢ်တဲဘျီလီၤဒီး ဒ်အံၤဒ်အံၤမနုၤမတၤ ဒီးပတဲပမ့ၢ်မၤလၢ fact check န့ၣ် အတၢ်ကမၣ်အိၣ်က့ၤ တဘၣ်ခဲလၢာ်စ့ၢ်ကီးဘၣ်အိၣ်က့ၤမ့ၢ်နီၤ. အဃိန့ၣ်ဒီးအဝဲန့ၣ်န့ၣ် ဖဲန့ၣ် Mexico ကီၢ်ခိၣ်ပိာ်မုၣ်တဂၤန့ၣ် တဲဝဲဒၣ် ဘၣ်ဃးလၢ 2023 အနံၣ်န့ၣ်နီၤ Mexico အပှၤကမျၢၢ်ဖိလၢ ထံဖိကီၢ်ဖိလၢအလဲၤစံၣ်ဝဲဒၣ်လၢကီၢ်အမဲရကၤကီၢ်ဆၢသ့ၣ်တဖၣ်န့ၣ် လီၤစှၤဝဲဒၣ် 70 မျးကယၤန့ၣ် နသ့ၣ်ညါစ့ၢ်ကီးဧါနီၤ. အဝဲသံကွၢ်ဝဲဒၣ် Trump ယဲန့ၣ် တၢ်ဂ့ၢ်တခါမ့ၢ်နသ့ၣ်ညါနမၤကီ homework ဧါမ့ၢ်ဒီး အဲၣ်ဒိးတဲဝဲကဲန့ၣ် ဒီးအဂၤတမံၤန့ၣ် တဲစ့ၢ်ကီးဝဲဒၣ်လၢဖဲလၢ 2023 နံၣ်ဒီး Mexico ကမျၢၢ်ဖိလၢအလဲၤဝဲဒၣ်ဆူ ကီၢ်အမဲရကၤပူၤဒီး လဲၤဝဲဒၣ်ဆူကီၢ်ဆၢ ဘၣ်မနုၤဃိ နကဘၣ်လဲၤခီကီၢ်ဆၢ နကဘၣ်ဒိးစံးဒိးသမံသမိးသးလၢပလံးကီၢ်ဆၢတရၢန့ၣ်မ့ၢ်နီၤ အဝဲဒၣ် border agency သ့ၣ်တဖၣ်န့ၣ်န့ၣ် အဖီခိၣ်န့ၣ်ဒီး 2023 နံၣ်န့ၣ် ပှၤလဲၤစံၣ်လီၤစှၤ ဒီးပှၤလၢအလဲၤဝဲဒၣ်တရၢန့ၣ် ဘၣ်တၢ် book န့ၢ် appointment ဘၣ်တၢ်ကိးထီၣ်အီၤလၢ border agency လၢအမဲရကၤသ့ၣ်တဖၣ်န့ၣ် လီၤတံၢ်လီၤဆဲး တၢ်မၤန့ၢ် appointment တၢ်မၤဝဲန့ၣ် paperwork တၢ် scan မဲာ်သၣ် မဲာ်သူမဲာ်သၣ် ကၠၢ်ကၠၢ်နးနးဒီး ပှၤလၢအဖျိမးဒီး တၢ်ဒုးနုာ်လီၤဆူ ကီၢ်အမဲရကၤပူၤစ့ၢ်ကီး မ့ၢ်တဲန့ၣ် အမဲရကၤတူၢ်လိာ်မးဒီး အဝဲသ့ၣ်လဲၤဝဲနုာ်စ့ၢ်ကီးဝဲဒၣ်န့ၣ်လီၤ. ဘၣ်ဆၣ်နာ်က့ဒီးလၢပကထံၣ်ဝဲဒၣ်လၢတၢ်ကစီၣ်ပာ်ဖျါဝဲဒၣ်လၢအဝဲသ့ၣ်ထီၣ်ဝဲဒၣ်လၢဂိၤကပၤ ဘျိးဝဲဒၣ်လၢ ထးဆူၣ်ကဆူၣ်အိၣ်တနီၤယါလီၤ. ပမ့ၢ်ကွၢ်လၢတၢ်ကစီၣ်ပူၤ တၢ်သ့ၣ်တဖၣ်န့ၣ်ဒီး ကအိၣ်ဝဲဒၣ်တနီၤနီၤလၢကီၢ်ဆၢလၢ အဝဲဒၣ် ပတဲန့ၣ်မးလၢကီၢ်ဆၢလၢ အဝဲတအိၣ်ဝဲဒၣ်ဒီး security တအိၣ်ဝဲဒၣ်ဒီး border agency လၢ ထီၣ်ဝဲနုာ်က့န့ၣ် ကအိၣ်ဒၣ်ကယဲၢ် ဘၣ်ဆၣ်မ့ၢ်လဲၤဝဲဒၣ်လၢ gate သ့ၣ်တဖၣ် လဲၤဝဲဒၣ်လၢအ process တရၢနီၤ ဘၣ်တၢ် scan အီၤ ဘၣ်တၢ်မၤနီၣ် စစနးနးစ့ၢ်ကီးန့ၣ်လီၤ. ဒီးအဝဲတဲဝဲဒၣ် Trump န့ၣ်လၢမ့ၢ်နသ့ၣ်ညါစ့ၢ်ကီးန့ၣ်လီၤ. တခါ အဃိဒီး မ့ၢ်ဘၣ်ဃးဝဲဒၣ်လၢ tax မ့ၢ်ဘၣ်ဃးဝဲဒၣ်လၢ tax န့ၣ် အဝဲတဲစ့ၢ်ကီးဝဲဒၣ်လၢနၤဆါဆါယၤဆါဆါကဘၣ်ဒိန့ၣ်လီၤ. အဃိန့ၣ် ပမ့ၢ်ဝဲဒၣ် neighbor country န့ၣ် ပဘၣ်အါကူအါထါအီၤလိာ်သးန့ၣ်လီၤနီၤ. အန့ၣ်ဟီဒ်လၢအဝဲဒၣ် Mexico အကီၢ်ခိၣ်ပိာ်မုၣ် အဝဲဒၣ် Claudia Sheinbaum တဂၤန့ၣ် တဲဝဲဒၣ်လၢအဂ့ၢ်န့ၣ်လီၤ. အဃိန့ၣ် အဲၣ်ဒိးတဲဝဲဒၣ်လၢပာ်ဖျါထီၣ်ဝဲသးဒူဒူရှဲရှဲန့ၣ်လၢ ယၤနာ်က့ တမ့ၢ်လၢနကယီၢ်တံၢ်ယၤခဲလၢာ်ဒီး ယကတူၢ်ခဲလၢာ်တမ့ၢ်ဘၣ်. အဃိန့ၣ် ယဘၣ်ဆၢသၢအမဲရကၤအိၣ် အမဲရကၤန့ၣ်ဘၣ်ဆၢသၢယၤအိၣ်က့န့ၣ်လီၤ. အဝဲန့ၣ်တခါလၢ ပြဿနာ လၢ ပတဲတ့ၢ်မးလၢ Mexico ဒီးအမဲရကၤလၢပဒိၣ်မ့ၢ်ထီၣ်သီတဖုန့ၣ်ဒီး ကမၤဝဲတဂၤအကၢ် policy တမၤဝဲဒၣ်တဂၤအကၢ် policy အတၢ်ဖံးတၢ်မၤဒၣ်ဝဲန့ၣ်လီၤ. ယဆိကမိၣ်သးလၢတနံၤညါဒီး ယတဲဝဲဒၣ်တၢ်ကစီၣ်ကအိၣ်ဝဲဒၣ်ပှဲၤပှဲၤန့ၣ်လီၤ. မ့မ့ၢ်အံၣ်စရ့လးဒုဒီး ဒ်သိးပတဲန့ၣ် အတကဲထီၣ်ဘၣ် ceasefire တကဲထီၣ်ကဒီးဘၣ်ဒီး ဒုးလီၤဒၣ်သးလီၤ. အံၣ်စရ့လးခးအါယၤ အံၣ်စရ့လးခးကျၢၤသးနီၤ ခးလီၤသးခံပၤန့ၣ်န့ၣ် အဝဲဒၣ်ဆူၣ်ဒိၣ်မးန့ၣ်လီၤ. ယကွၢ်ဝဲဒၣ် comment ဖိ မ့ၢ်တဖျါလီၤ comment ဒီးဒ်လဲၣ်ဒ်လဲၣ်ဒီး ခဲကဲဘၣ်ဝဲဒၣ်လၢ weekend လံနီၤ. အဃိန့ၣ် စံးဘျုးစံးဖှိၣ်ဝဲဒၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ်တဟါညါအံၤ တၢ်ဘျုးဒိၣ်မးလီၤ. ဒီးတၢ်ဘျုးဒိၣ်မးလၢ comment မ့ၢ်နီၤ. Hi sister, hope you will do good news in the world for Ukraine to get through NATO. ဒီးပ wish ဒ်ပ wish the best လီၤ. နီၢ်ကီၢ်ပမ့ၢ်တဲလၢဟီၣ်ခိၣ်တၢ်ဒုးသၢဘျီဘျီဒီး ပတလီၢ်ကီဘၣ်. ပတလီၢ်ကီဘၣ်နာ်က့ ပှၤလၢအဒုးတၢ်တရၢန့ၣ် အဒုးဝဲမ့ၢ်မုာ်ဒီး မ့ၢ်မိၣ်သးဒုးဒီး ပမၤတဘၣ်စ့ၢ်ကီးဘၣ်မ့ၢ်နီၤ. အဝဲန့ၣ်လၢတၢ်မၤအသး အဃိန့ၣ် ပက keep update လိာ်သးတၢ်ကစီၣ် ဟါလၢအဂ့ၤ နၤလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲး တၢ်ဘျုး.